ကဲ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး. တနံၤညါအံၤန့ၣ် ယကတဲ ယကဖးပၠး ဘၣ်ဃးလၢကသံၣ်ကလံၤနီၤ, ကသံၣ်ကလံၤအကလုာ်ကလုာ်. တၢ်တခါန့ၣ် ကဲ ကသံၣ်ကလံၤဖးဒိၣ် ကိးဝဲဒၣ်လၢ ကသံၣ်ကလံၤဖးဒိၣ်, ကသံၣ်ကလံၤအကလုာ် 60 နီၤ. နဘၣ်မၤန့ၢ်ကသံၣ်န့ၣ် နဘၣ်မၤန့ၢ်ယၤလဲၣ်န့ၣ် တၢ်တခါန့ၣ် ဖီပှၢ်တဲဝဲ, ခံခါတခါန့ၣ် တမ့ၢ်လီမံၤ, တမ့ၢ်လီအိၣ်ဒီးဆူၣ်ခါန့ၣ်မး, သၢခါတခါန့ၣ် အံၤတရံး, လွံၢ်ခါတခါန့ၣ် တကွံသ့ၣ်အဖါ, ကိးကံဖါန့ၣ်မးနီၤ, ယဲၢ်ခါတခါန့ၣ် နီၣ်ဂံၢ်ထ့ၣ်. တၢ်ဒုးကဲထီၣ်ကသံၣ်အကျိၤအကျဲ, မၢမၤန့ၢ်ဖီပှၢ်အသံသိ, အထူၣ်အပၣ်ဃုာ်အဂံၢ်အလၣ်အဖီခဲလၢာ်အစီၤလီၤ, တမၢ, တမ့ၢ်လီမံၤ, တမၢ, အံၤတရံးအဘ့ၣ်, တမၢ, တကွံသ့ၣ်အဖါ အထူၣ်မ့ၢ်ဂ့ၤ အလၣ်မ့ၢ်ဂ့ၤ တမၢ, နီၣ်ဂံၢ်ထ့ၣ်အစီၤလီၤ တမၢ, ခဲလၢာ်ဝံၤလိဃ့အီၤလၢ မုၢ်ကိၢ်ကျါတုၤအဃ့တက့ၢ်. တုၤမ့ၢ်အဃ့မုၢ်မုၢ်နီၢ်နီၢ်လံဒီး, ကုၢ်အူအီၤလၢတၢ်လီၢ်တပူၤဃီတုၤအအူသံခဲလၢာ်, အိၣ်တ့ၢ်ထဲအကမူၣ်, ပာ်အီၤတုၤအခုၣ်လီၤဂ့ၤဂ့ၤဒီး, ဟံးန့ၢ်က့ၤအချါကမူၣ်အံၤဒီး, ပာ်ဃာ်အီၤလၢတၢ်ပူၤတမံၤမံၤတက့ၢ်. မၤန့ၢ်ကီၢ်ဒၢသူသူဖးဒိၣ်လၢ အိၣ်ဒီးခိၣ်ကၢၢ်တဖျၢၣ်, လူလီၤကသံၣ်ကမူၣ်ထီၣ်ဖးဖီ ကီၢ်ဒၢအဝဲန့ၣ်ဝံၤ, ထၢနုာ်လီၤထံသံသိပှဲၤကီၢ်ဒၢပူၤတက့ၢ်. စုၣ်အီၤ 12 နၣ်ရံၣ်အတီၢ်ပူၤပှဲၤပှဲၤဒီး, ကထီၣ်ဆှံပလ့ၢ်ဝဲလီၤ. ပှဲၤအီၤလၢနီၣ်တၢၤ, ပှဲၤအီၤလၢနီၣ်ပှဲၤ, ပှဲၤအီၤလၢနီၣ်ပှဲၤဒီး ဟံးန့ၢ်ထဲအထံဆှံဆှံ, တၢ်ကမူၣ်ကမိၣ်, တၢ်ကမှံၤကမိၣ်တဘၣ်ပၣ်ဃုာ်ဝဲနီတစဲးဘၣ်. နဘၣ်စုၣ်အီၤလၢကီၢ်ဒၢပူၤ, မ့မ့ၢ်တၢ်ဒၢလၢပှၤတ့အီၤလၢ မ့မ့ၢ်တၢ်ဒၢလၢပှၤတ့အီၤလၢဒါမ့ၢ်ဂ့ၤ, သိးမ့ၢ်ဂ့ၤန့ၣ်, တချုးလၢတၢ်ဆၢကတီၢ်ပှဲၤဒံးအခါ, ကသံၣ်အီၣ်ဖျိးကွံာ်အီၤသ့, ဒီးထးဒၢန့ၣ် ထးထီၣ်အ့ၣ်စ့ၢ်ကီးလီၤ. ထံလၢနပှဲၤအီၤအံၤန့ၣ်, ထၢနုာ်အီၤလၢ ပှၤဖီကထံသပၢၤထးအပူၤပှဲၤပှဲၤဒီး, ဃ့ၢ်ထီၣ်အီၤလၢမ့ၣ်အူခိၣ်, ဒ်ပှၤဖီကထံအသိးန့ၣ်တက့ၢ်. ဃ့ၢ်အီၤတုၤလၢထံလီၤသံး, အိၣ်တ့ၢ်ထဲထံအခံဒးတစဲးဖိလံန့ၣ်, ထုးကွံာ်သ့ၣ်မုၣ်ခံခဲလၢာ်, ပာ်တ့ၢ်ထဲမ့ၣ်အူအ့ၣ်တစဲးတက့ၢ်. အိၣ်ခိးကွၢ်ကသံၣ်အထုးအစီလၢသပၢၤထးအပူၤ, တုၤလၢကသံၣ်အလွဲၢ်ထီၣ်ဝါလံဒီး, စိာ်လီၤကွံာ်အီၤတက့ၢ်. ပာ်ခုၣ်လီၤတုၤလၢအခုၣ်လီၤတချုးအချံ, တချုးအချံ တချုးလၢအချံသံဒံးဘၣ်, ဒီးမၤလီၤကလဲအီၤတက့ဖိတက့ဖိဝံၤ, ဟံးထီၣ်ထၢနုာ်အီၤလၢပလီလၢအခိၣ်ကၢၢ်လူးကလံၤအပူၤဒီးပာ်ဃာ်အီၤဂ့ၤဂ့ၤတက့ၢ်. ကသံၣ်လၢနဖီမံဃ့ထီၣ်အီၤအံၤန့ၣ်, နမ့ၢ်ပာ်ဃာ်အီၤလၢကလံၤကျါယံာ်ယံာ်ဒီး, ကလီၤကဘူးကွံာ်, ကထီၣ်ဆှံကဒါက့ၤ, ဒီးဟးဂီၤကွံာ်ဝဲသ့န့ၣ်လီၤ. မ့မ့ၢ်ကီၢ်ဒၢန့ၣ်, နဘၣ်ပာ်ဃာ်ကသံၣ်အဝဲအံၤ, နပာ်ဃာ်ကသံၣ်အဝဲအံၤတန့ၢ်ဘၣ်. မ့ၢ်လၢကသံၣ်ကအီၣ်အီၤဒီးကီၢ်ဒၢကဟးဂီၤ ကသံၣ်ကဟးဂီၤဝဲန့ၣ်လီၤ. ပလီမ့ၢ်အိၣ်ဒီး အခိၣ်ကၢၢ်လၢအဂ့ၤန့ၣ် ကသံၣ်အဝဲအံၤ ကကျၢၤဝဲ 5 နံၣ်တုၤလၢအနံၣ် 10. တၢ်သူကသံၣ်အကျိၤအကျဲ, ပှၤသးပှၢ်အဂီၢ်န့ၣ် ဟံးန့ၢ်ကသံၣ်အံၤထဲသၣ်မီၤကျ့ၤအချံတဖျၢၣ်ဒီး စုၣ်လီၤအီၤလၢပနီၣ်ကျဲအထံမ့ၢ်ဂ့ၤ, သးဟီဆံၣ်အထံကျါလၢလီခီသံး မံအပူၤတဝာ်ဒီး, ဖဲန့ၣ်နကထံၣ်လၢကသံၣ်အံၤ ကလၢ်ထီၣ်ဝဲန့ၣ်လီၤ. အိၣ်ခိးတုၤလၢအကလၢ်ပတုာ်တက့ၢ်. အကလၢ်မ့ၢ်တပတုာ် ဒံးဘၣ်န့ၣ် ကသံၣ်ဝဲအံၤလီၤဘှံးတလၢာ်ဒံးဘၣ်န့ၣ်လီၤ. တုၤမ့ၢ်အကလးထီၣ်ပတုာ်လံန့ၣ် အီလီၤအီၤခဲလၢာ် တဘၣ်အီထွဲအခံလၢထံတဂ့ၤ. နမ့ၢ်အဲၣ်ဒိးလၢတၢ်ဆါဘျါချ့န့ၣ် သၣ်နချၢလၢမ့ၣ်အူကလၢၤကလၢၤတက့ၢ်. မ့မ့ၢ်ဖိသၣ်အဂီၢ်န့ၣ် ကွၢ်တယာ်ဒုးအီအီၤဒ်အကြၢးဒီးအသးနံၣ်တက့ၢ်. ကသံၣ်အဝဲအံၤ နအီအီၤအါကတၢၢ်သၢဘျီန့ၣ် တၢ်ဆါဘျါဝဲလီၤ. ကမၣ်အလီၢ်တအိၣ်စ့ၢ်ကီးဘၣ်. ဘၣ်လိာ်တၢ်ဆါအဂ့ၢ်. ကသံၣ်အဝဲအံၤန့ၣ် ဘၣ်လိာ်ဒီးပှၤလၢအီၣ်တၢ်ကမၣ်, လုၢ်ထံကမၣ်, ကလံၤပျိၢ်ထီၣ်တဘိတဘိလၢထူပျၢ်အလိၤ, လၢချၢဃံမ့ၢ်ဂ့ၤ, ဟၢဖၢမ့ၢ်ဂ့ၤ, ဒီးဒ့စၢၤထီၣ်မ့ၢ်ဂ့ၤ, ကလံၤဆိးထီၣ်တကးလၢသးတဖၣ်မ့ၢ်ဂ့ၤန့ၣ်လီၤ. တၢ်ဟ့ၣ်ပလီၢ်. ပှၤလၢအအိၣ်ဒီးကဖုတၢ်ဆါန့ၣ် တအီကသံၣ်အဝဲအံၤဘၣ်ကဂ့ၤလၢအဂီၢ်စ့ၢ်ကီးလီၤ. မ့ၢ်လၢကသံၣ်အဝဲအံၤန့ၣ် ပၣ်ဃုာ်ဒီးတၢ်ဆံၣ်အသဟီၣ်အါအဃိန့ၣ်လီၤ.